ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, ယအိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤတခါ ယဟံးန့ၢ်ဝဲဒၣ်လၢ အ့က့ၤတစးမဲၣ်စီၤနီၤ, အဝဲမ့ၢ်ပှၤတဂၤလၢဟူးဂဲၤ ပာ်ဖျါထီၣ်ဝဲဒၣ်တၢ်အိၣ်သးလၢထံလီၢ်ကီၢ်ပူၤလၢကညီကီၢ်တကပၤထီဘိယလီၤ. လီၤဆီဒၣ်တၢ်တၢ်လီၢ်တၢ်ကျဲလၢအအိၣ်ဝဲဒၣ်လၢဝ့ၢ်မဲၣ်ဆီးပူၤန့ၣ် အဝဲမ့ၢ်ပှၤတဂၤနီၤ လၢအိၣ်ဒီးမူဒါ အဃိသတးဒီးန့ၣ် အဝဲပာ်ဖျါထီၣ်ဝဲဒၣ်ဖဲအပူၤကွံာ် 8 ပနံး 9 ပနံးအံၤန့ၣ်လီၤ. ပာ်လီၤမးလၢအမနံၤ 10 ဖဲပူၤကွံာ်လီၤဖှိၣ်လီၤဝဲဒၣ်န့ၣ် အဝဲ ခါခါအံၤခီန့ၣ် လၢယိၤကီၢ်န့ၣ်ဒီး မုၢ်နၤခီ 7 နၣ်ရံၣ်အမနံၤ 20 အခီပညီဖှိၣ်လီၤဝဲဒၣ်န့ၣ် ကဘၣ်ဝဲဒၣ်ဖဲ 7 နၣ်ရံၣ်အမနံၤ 10 နီၤ, အတၢ်ကွဲးန့ၣ်ဖုၣ်ကိာ်ဖိလီၤ. တဲဝဲဒၣ်ဒ်အံၤ update ကဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤန့ၣ် ဖဲဟါခီလီၤ 6 နၣ်ရံၣ် နီၤ, အခီပညီဖဲအပူၤကွံာ် 1 နၣ်ရံၣ်အမနံၤ 10 အံၤန့ၣ် တဲဝဲဒၣ်လၢဖဲ 12 သီ 4 2024 တနံၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ် အဝဲသူဝဲဒၣ် drone နီၤ ယူၤထီၣ်ဝဲ ဝံၤဘျီန့ၣ် တဲဝဲဒၣ် အတၢ်ယူၤထီၣ်တဘျီညါအံၤန့ၣ်ဒီး အဝဲလဲၤယူၤအိၣ်သကိးဝဲဒၣ် ပယီၤသုးနီၤ လၢအအိၣ်ဝဲဒၣ်လၢတၢ်ရ့လိာ်မုာ်လိာ် တိၤခံဘိတဘိအဖီလာ်န့ၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး လဲၤအိၣ်သကိးဝဲဒၣ်ဒီး drone ယဆိကမိၣ်သးန့ၣ်ဒုး တမ့ၢ်လၢကလဲၤတၢၤလီၤန့ၢ်ဝဲတၢ်အီၣ်တၢ်အီဘၣ်. အဃိသတးဒီးန့ၣ်ဒီး လဲၤတၢၤလီၤဝဲဒၣ်မ့ၣ်ပိၢ်လီၤ. ဒီးတၢ်လီၢ်ဖဲန့ၣ်န့ၣ် ဒ်သိးဒီးပသ့ၣ်ညါအသိးလီၤ. ပယီၤသုးလၢအစိတၢ်ဒုးဒုးတၢ်တဘူၣ်ဘၣ် ပျံၤတၢ်ဖုးတၢ်သ့ၣ်တဖၣ်န့ၣ် ဟဲစံၣ်အိၣ်ကဒုဝဲဒၣ်ဖဲဖဲန့ၣ်န့ၣ် 2 နၤ တနံၤဒီးတနံၤညါကကဲထီၣ်ကဒီးဝဲဒၣ် 1 နၤလီၤ. အတၢ်န့ၣ် အဃိသတးဒီးန့ၣ်ဒီး မ့မ့ၢ်လၢ တၢ်ဘၣ်ဒိဘၣ်ထံးတခီန့ၣ် အ့က့ၤတစးမဲၣ်စီၤ တဲဝဲဒၣ်လၢတသ့ၣ်ညါဒံးဘၣ်. တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်တမံၤမံၤန့ၣ် တဲဝဲဒၣ်လၢ ကဒုးသ့ၣ်ညါကဒီးပဝဲဒၣ်ပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. ယဆိကမိၣ်သးအဝဲန့ၣ်ဒုး မ့ၢ်ကဒီးဝဲဒၣ်တၢ်ကစီၣ်တခါ နီၤ လၢပကဘၣ်လူၤပိာ်ထွဲ ဒီးနပှၤအိၣ်ဖဲန့ၣ် ဆိးဖဲန့ၣ် 2 သီလံဒီးနီၤ အဃိန့ၣ်ဒုး ယဆိကမိၣ်သး ပှၤလဲၤအိၣ်သကိးဒီး drone ယဲန့ၣ်ဒီး အလီၢ်လီၤအံၣ်ထီၣ်ဒီးလံ ကပှံထီၣ်ထၢၣ်ကလဲၤဒီး ပတီၤလဲၤတဲတဘၣ်ဘၣ် ကူလီၤလၢသူမှဲကျိဂီၤပျဲ တၢ်ကိၢ်ခါကဲသူမှဲကျိအံၤကိာ်ဖိလီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ အ့က့ၤတစးမဲၣ်စီၤ ပာ်ဖျါထီၣ်ဒၣ်ဖဲအပူၤကွံာ် တကၠိၢ်ဖိအံၤန့ၣ်လီၤ. ကဲ ဒုးသ့ၣ်ညါဆိတမူတကိးသ့ၣ်တဖၣ်ထဲအံၤလီၤ. ယဆိကမိၣ်တၢ်ကစီၣ်န့ၣ်ဒုး ကဟဲ update ကဟဲပၢၢ်ထီၣ်ဒၣ်ဃီ တမံၤဂ့ၤတလါဂ့ၤ ခိးကွၢ်လၢယိၤအတၢ်ကစီၣ်မ့ၢ်ထီမ့ၢ်ဟးထီၣ်မး ယကတဲဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးန့ၣ်လီၤ. တၢ်တခါအံၤပာ်တ့ၢ်ဆိဘၣ်ယထဲအံၤလီၤ. တၢ်ဘျုး.